ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တၢ်ကစီၣ်လၢ ဂီၤနီၢ်ခုအံၤလၢယအဲၣ်ဒိးတဲန့ၣ် အိၣ်ဖျါဒီးဖဲမဟါဆါကၢၣ် ဖဲ 8 နၣ်ရံၣ် အမံးနံး 30 န့ၣ် လၢတၢ်လီၢ်သဝီမံၤလၢပၣ်ပၣ်ကူၣ်အံၤ အိၣ်လၢကံၢ်မဲတၢ်ပၢသုးသ့ၣ်တဖၣ် လဲၤထီၣ်တၢ်လီၢ်လၢပှၢ်လၢ်ကျါန့ၣ် လဲၤထံၣ်ဒီးဖိသၣ်တဂၤအနံၣ် 12 နံၣ်ဒ်လီၤ. ဖိသၣ်တဂၤအနံၣ် 12 နံၣ်န့ၣ် အဝဲဒၣ်အိၣ်ဒီးဒီး အဝံကုတကု, အဝံကုဖးဒိၣ်တကု, ဒီးလၢကုလီၢ်ခံန့ၣ်န့ၣ် အိၣ်ဒီးဒီး ပလီဖိ, အိၣ်ဒီးပလီဖိသ့ၣ်တဖၣ်, လၢပလီဖိန့ၣ် အိၣ်ဒီးဒီး ပမ့ၢ်တဲန့ၣ် အိၣ်ဒီးဒီးကသံၣ်ပျုၢ်မး ယါ heroin, အိၣ်ဒီး heroin ဖဲန့ၣ်န့ၣ် အိၣ်ဖဲန့ၣ်န့ၣ် မ့ၢ်ဒွးက့ၤန့ၣ် ဝဲ 1 ကံလိမး. အဃိန့ၣ်န့ၣ် သုထံၣ်ဒီးသုဖီၣ်လီၤနီၤ, သုဖီၣ်အီၤ. အဃိန့ၣ်န့ၣ် ဆၢကတီၢ်နၣ်ရံၣ်အံၤန့ၣ် ဖိသၣ် 12 နံၣ်ဖိလီၤ. ဘၣ်မနုၤလဲၣ်ဂၤလၢ ဘၣ်ဟးဝံၤအီၣ်ဝဲဒၣ်မၤလဲၤအီၣ်တၢ်ဒ်အံၤလဲၣ်ဂၤ, မ့တမ့ၢ်လၢမိၢ်ပၢ် ပှၤလၢဘၣ်ထွဲဃုာ်ဒီးအမၢန့ၣ် အလဲၤတဂၤတကဲအံၤတသ့ဘၣ်. အဃိန့ၣ် ဆၢကတီၢ်နၣ်ရံၣ်န့ၣ် လီၤသူၣ်အုးသးအုး မိၢ်ပၢ်သ့ၣ်တဖၣ် ဘၣ်မနုၤလဲၣ်ဂၤ နတကဟုကယာ်ကွၢ်ထွဲအဖိဒံးဘၣ်. အဃိန့ၣ် ဖိသၣ်တဂၤန့ၣ် ပှၤက့ၤစိာ်က့ၤအီၤ, ဒီးပှၤကဘၣ်စံးကွၢ်ဖိးဒီးက့ၤအီၤ, ဒီးပှၤကဘၣ်ကွၢ်ထွဲက့ၤဒ်လဲၣ်ဂၤ, မ့ၢ်ဒ်လဲၣ်ဂၤန့ၣ် လၢကီၢ်ကၠီၣ်တဲၣ်န့ၣ် ဖိသၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် ပမ့ၢ်ကိးန့ၣ် တမ့ၢ်ပိာ်သးပိာ်ပတီၢ်ဒံးဘၣ်မး, ยังไม่บรรลุนิติภาวะ အအံၤမ့ၢ်တၢ်လၢပအဲၣ်ဒိးဒုးလီၣ်ဖျါတနံၤန့ၣ်လီၤ. လၢအဖၢဖၣ် သဝီမံၤလၢပၣ်ကူၣ်အံၤန့ၣ် ပှၤဖီၣ်န့ၢ်ဖိသၣ်ဖိတဂၤအံၤန့ၣ် လၢပှၢ်လၢ်ကျါ အဝဲဒၣ်ဝံကုအိၣ်ဒီးဒီးကသံၣ် 1 ကံလိလၢ heroin န့ၣ်လီၤ. တၢ်ဘျုး.